လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဂၤဒဲးလီၤ. ဒီပုၢ်ဒီဝဲၢ်သ့ၣ်တဂီၤညါ ယလဲၤနုာ်လီၤကွၢ်ဝဲဒၣ်လၢ One Championship Thailand အ page အဝဲကွဲးလီၤတၢ်ဂ့ၢ်တၢ်ကျိၤတဘျုးခါနီၤ. ဝံၤဘျီန့ၣ်ဒီး အဝဲ post လီၤစ့ၢ်ကီးဝဲဒၣ် video ဘၣ်ဃးဒီးပှၤထိလၢအပူၤကွံာ်နီၤ လၢ One Championship တၢ်ထိအလီၢ်. အဃိသတးဒီးန့ၣ်ဒီး ယလဲၤထံၣ်န့ၢ်ဝဲဒၣ် အဝဲကွဲးလီၤဘၣ်ဃးဒီး စောလင်းဦး အဂ့ၢ်အကျိၤတစဲးဖိစ့ၢ်ကီးနီၤ. အပူၤကွံာ်န့ၣ်ဒုးလၢ အပူၤကွံာ်ယတဲပၠးဂုာ်တံၤသကိးသ့ၣ်တဖၣ်လံနီၤ လၢ ပှၤလၢအထိဒီး စောလင်းဦး ဖုန်းစိရိ တဂၤန့ၣ်ဒီး ယတဲပၠးဂုာ်သုအဂ့ၢ်အကျိၤလံနီၤ. အဂ့ၢ်အကျိၤမၤသးဒ်လဲၣ်ဒ်လဲၣ်ဝဲ တချုးလၢအဝဲထံၣ်လိာ်သးဒီး စောလင်းဦး ဘၣ်ဃးန့ၣ်ဒီး အူကလံၤရးမး ဘၣ်ဆၣ်နာ်က့ဒီး ကတၢၢ်ကတၢၢ်ဘျီန့ၣ်ဒီး အတၢ်တကဲထီၣ်ပာ်ထီၣ်န့ၢ်အီၤဒ်သိးဒီး အဝဲအူပာ်ကလံၤသ့ၣ်တဖၣ်ဘၣ်နီၤ. အဝဲန့ၣ် ယတဲပၠးဂုာ်သုဝံၤလံ. ဘၣ်ဆၣ်နာ်က့ တနံၤညါအံၤန့ၣ်ဒီး ယလဲၤထံၣ်ဝဲဒၣ်လၢ One Championship ကွဲးလီၤဝဲဒၣ် စောလင်းဦး အဂ့ၢ်န့ၣ်ဒီး ယဆိကမိၣ်သးလၢ ယကဘၣ်ဟဲဟ့ၣ်ခီဟ့ၣ်နီၤလီၤတံၤသကိးသ့ၣ်တဖၣ်စ့ၢ်ကီးနီၤ. အတၢ်ကွဲးတခါအံၤန့ၣ် အဝဲကွဲးလီၤဝဲဒၣ်လၢမဟါတနံၤလံနီၤ ဖဲလါထီၣ် 8 သီ 7 2024 အတၢ်န့ၣ်ကဘၣ်ဝဲဒၣ်ဖဲအနၣ်ရံၣ် 10 ဂီၤခီကပိာ်ကပၤန့ၣ်လီၤ. ကဲ အတၢ်ကွဲးအခိၣ်တီန့ၣ် ကွဲးဝဲဒၣ်ဖုၣ်ဖုၣ်ကိာ်ဖိတစဲးဖိအခိၣ်တီဒ်အံၤ တဲဝဲဒၣ်လၢ บุรุษเหล็กชาวชาติพันธุ์ နီၤ မ့ၢ်တဲလၢပှၤကညီကျိာ်န့ၣ် ကလုာ်ဒူၣ်အထးဘ့ၣ်ပှၢ်နီၤ. ပှၤဝဲအံၤ တဲဝဲအမံၤလၢ စောလင်းဦး နီၤ ဒီးအဝဲမ့ၢ်ပှၤထိတဂၤလၢ ပကတဲတ့ၢ်မး တဲဝဲဒၣ်ဒုးကဖဲကဖီဝဲဒၣ် လုမ်ဖံနံနီၤ One Championship အတၢ်ထိလီၢ်ဒိၣ်မး ခီဖျိလၢအ fan club အိၣ်ရးမးနီၤ. တဲဝဲဒၣ် တၢ်လၢ စောလင်းဦး တဂၤအံၤန့ၣ် စးထီၣ်ဝဲဒၣ် အတၢ်အိၣ်မူနီၤ လၢထိဝဲဒၣ်န့ၣ် ဒိးန့ၢ်ဘၣ်ဝဲဒၣ် တၢ်ထိအပှ့ၤတဘျီမးန့ၣ် လၢစ့ယိၤ 11 ဘးလီၤ တဲဝဲဒၣ်ဒ်န့ၣ်. ဘၣ်ဆၣ်သနာ်က့ဒီး အတၢ်စးထီၣ်ဆိလၢအဆံးအစှၤတခါအံၤန့ၣ်ဒီး ခဲခါအံၤန့ၣ် လဲၤဝဲဒၣ်ဆူအပတီၢ်ထီကတၢၢ်နီၤ One လၢအထီတဒူၣ်ခီပညီန့ၣ် ခါဆူညါန့ၣ် အလုၢ်အပှ့ၤထိတဘျီန့ၣ် ကန့ၢ်ဘၣ်ဝဲဒၣ်နီၤ တကလီၢ်လၢ dollar ကလီၤလၢလၢစ့န့ၣ်ဒီး သၢကကွဲၢ်ဒီးဃုကလီၢ်ဘးန့ၣ်လီၤ. အဝဲန့ၣ် ชาตรี สิทธิ์ยอดธง နီၤ ကဲဝဲဒၣ် One Championship အ boss ဖးဒိၣ်တဂၤနီၤ ကဟ့ၣ်အီၤဝံၤဘျီန့ၣ်ဒီး အဝဲမ့ၢ်စ့ၢ်ကီးဝဲဒၣ်ပှၤထိ 18 ဂၤတဂၤ လၢဘၣ်တၢ်ဃုထၢအီၤ ဖဲလါ July ထီၣ် 5 သီဖဲအပူၤကွံာ်န့ၣ်လီၤ. အဝဲန့ၣ်တၢ်ကွဲးအခိၣ်တီန့ၣ် စးထီၣ်ဆိဝဲဒၣ်ကကန့ၣ် ဝံၤဘျီန့ၣ် အဝဲလဲၤကဒါက့ၤဝဲဒၣ်လၢ စောလင်းဦး အဂ့ၢ်အကျိၤတစဲးဖိ တဲဝဲဒၣ်ဒ်အံၤ စောလင်းဦး န့ၣ်ဒီး အိၣ်ဖျဲၣ်ထီၣ်ဝဲဒၣ်လၢတလၢၤကီၢ် လၢယိၤကိးဝဲဒၣ်လၢ รัฐมอญ နီၤ လၢကီၢ်ပယီၤအပူၤ ဒီးအဝဲမ့ၢ်ပှၤသဒါနီၤ အဒီပုၢ်ဝဲၢ်ခဲလၢာ်န့ၣ်ဃုဂၤ ဒီးတဲဝဲဒၣ် စောလင်းဦး အ family န့ၣ် အဒူၣ်ဖိထၢဖိန့ၣ်ဒီး မ့ၢ်ဒူၣ်ဖိထၢဖိလၢဖှီၣ်ယာ်ဒိၣ်မးနီၤ အပတီၢ်တုၤလၢတဲဝဲဒၣ် အီၣ်မ့ၤတဘျဲဘၣ် ခီပညီဟုသးတယၢဘၣ်န့ၣ်ဒီး ဘၣ်ဟးက့ၤတ့အီၣ်ဝဲဒၣ်ဒ်သိးဒီးပကိးပယီၤကိးဝဲဒၣ် ဆၣ်ဘ့ၣ် လၢ ဘၣ်ဟးက့ၤ ဆွံလီၤထံအါအါနီၤ အီၣ်ဒ်သိးဒီးကအီၣ်ဘၣ် ကူကိးဂၤဒဲးအဂီၢ်န့ၣ်လီၤ. အခီပညီန့ၣ်ဒီး ခီဖျိဘၣ်ဝဲဒၣ် တၢ်ဖှီၣ်တၢ်နးနီၤ လၢတၢ်အီၣ်တၢ်အီတကူတလၢဘၣ်လၢအနီၢ်ဆံးခါလံ. ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲ စောလင်းဦး အသးအိၣ် 12 နံၣ်အခါန့ၣ်ဒီး အဝဲနုာ်လီၤမၤလိ သ့ထီၣ်ဝဲဒၣ်အသးလၢတၢ်ထိပကိးဝဲဒၣ်လၢ Lethwei အတၢ်ထိနီၤ တၢ်တခါန့ၣ်လၢကီၢ်ပယီၤပူၤဒီးအမံၤဒိၣ်မး Lethwei န့ၣ် အဝဲဒၣ်အနီၢ်ကီၢ်န့ၣ် တဲဝဲအပၢ်န့ၣ် မ့ၢ်ပှၤလၢအထိ Lethwei အတၢ်ထိစ့ၢ်ကီးဆိပာ်စၢၤလံ. အဃိန့ၣ်ဒီး ပိာ်ထီၣ်ဝဲဒၣ်အပၢ်ခံနီၤ ဖဲန့ၣ်န့ၣ် တဲဝဲဒၣ် အတၢ်ထိဝဲတိခိၣ်တဘျီန့ၣ်ဒီး ဒိးန့ၢ်ဘၣ်ဝဲဒၣ်လၢစ့ပယီၤန့ၣ် တမၢကးနီၤ တမၢကးန့ၣ်ဒီး မ့ၢ်ဘၣ်ကွၢ်ကဒါက့ၤလၢစ့ယိၤခဲခါအံၤန့ၣ်ဒုး အလုၢ်အပှ့ၤန့ၣ် ကအိၣ်ဝဲဒၣ် 11 ဘး တဲဝဲဒၣ်ကကန့ၣ်. ဝံၤဘျီန့ၣ် တၢ်ကွဲးန့ၣ် အဝဲကွဲးကဒီးဝဲဒၣ်ဒ်အံၤ တဲဝဲဒၣ်ဟဲသးခီဖျိလၢ စောလင်းဦး နီၤ မ့ၢ်ပှၤတဂၤလၢယိၤတဲဝဲဒၣ် ใจเกินร้อย နီၤ သးန့ၣ်ဒုးပှၤမ့ၢ်ပှၤလၢသးဆူၣ် မျးကယၤပှဲၤပှဲၤလီၤ. ဝံၤဘျီန့ၣ် မ့ၢ်ပှၤတဂၤလၢအ style န့ၣ် ပှၤ ယိၤတဲဝဲဒၣ်လၢ บู๊ ดุดัน နီၤ မ့ၢ်ပှၤထိလၢ အခီပညီန့ၣ်ဒီး နထိနာ်က့ နမၤသးဒ်သိးဒီးတၢ်တဘၣ်အဘ့ၣ်တၢ်တဘၣ်အကုဘၣ်န့ၣ်နီၤ မ့ၢ်ပှၤတဂၤလၢ ဂုာ်ကျဲးစၢးတပှၢ်ထိဆူၣ်မးနီၤ တူၢ်တၢ်ကဲ. အဃိသတးဒီးန့ၣ် တဲဝဲဒၣ်ဟဲသးခီဖျိလၢအဝဲမ့ၢ်ပှၤဒ်န့ၣ်နီၤ ဝံသးစူၤတၢ်ကဲတူၢ်တၢ်ကဲတဂၤအဃိန့ၣ်ဒီး တဲဝဲဒၣ်လၢအဝဲစးထီၣ် သူၣ်ထီၣ်ဒုးအိၣ်ထီၣ်ဝဲဒၣ် ဒုးမံၤဟူသၣ်ဖျါထီၣ်ဝဲဒၣ် အနီၢ်ကစၢ်ဒၣ်ဝဲအမံၤ တဘျီတစဲး တဘျီတစဲး တုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ် တဲဝဲဒၣ် Soe Lin Oo န့ၣ် ထိ ယိၤကွဲးဝဲဒၣ်ဒ်အံၤ ประสบการณ์บนเวทีมากกว่า 100 ไฟต์ ထိတစှၤန့ၢ်ဒံးအဘျီ 100 ဘး လၢပှၤထိစ့ၣ်အဖီခိၣ်န့ၣ် ဒီးခဲခါအံၤ တဲဝဲအဝဲကဲထီၣ်က့ၤဝဲဒၣ် ပှၤထိလၢအအိၣ်ဝဲဒၣ်လၢတၢ်မဲာ်ညါလီၤ. တမ့ၢ်အိၣ်လၢတၢ်လီၢ်ခံလၢပှၤတသ့ၣ်ခိးပှၤတသ့ၣ်ညါဘၣ်တမ့ၢ်ဘၣ်. ခဲခါအံၤန့ၣ် အမံၤဟူအိၣ်ဝဲဒၣ်လၢတၢ်မဲာ်ညါန့ၣ်လီၤ. ဒီးလၢအပူၤကွံာ်န့ၣ်ဒီး အဝဲန့ၢ်ဘၣ်စ့ၢ်ကီးဝဲဒၣ် Lethwei အတၢ်ထိ ခိၣ်ဖးစ့ၢ်ကီး, ဝံၤဘျီန့ၣ် တဲဝဲဒၣ်လၢအပူၤကွံာ်န့ၣ် Soe Lin Oo အံၤန့ၣ်ဒီး တိလီၤဝဲဒၣ်အသးဒီးယိၤ ပှၤထိလၢအမံၤဒိၣ်န့ၣ် တဘျုးဂၤညါ, လဲၤထိဝဲဒၣ်လၢ Lethwei န့ၣ် ယိၤအမံၤအသၣ်သ့ၣ်တဖၣ်န့ၣ် ကွဲးဖျါထီၣ်ဝဲဒၣ်ဒ်အံၤ, အဝဲဒၣ်ထိဝဲဒၣ်ဒီး สิงห์มณี န့ၣ် ဖဲန့ၣ်န့ၣ်ဒီးသယံၤ, ခီပညီတစူၢ်တနၢၤနီတဂၤဘၣ်, ထိဝဲဒၣ်ဒီး อวตาร ထိဝဲဒၣ်ဒီး พงศิริ ဝံၤဘျီန့ၣ်ဒီး မၤနၢၤစ့ၢ်ကီးဝဲဒၣ် ပကီၢ် လၢအပူၤကွံာ်, ပှၤသ့ၣ်တဖၣ်အံၤမ့ၢ်ပှၤလၢအမံၤဟူလဲၤလဲၤလီၤ. အဃိသတးဒီးန့ၣ် အဝဲထိဘၣ်ဒီးယိၤ ပှၤလၢအထိတၢ်အမံၤဒိၣ်သ့ၣ်တဖၣ်တဘျုးဂၤလံန့ၣ်လီၤ. ဝံၤဘျီန့ၣ် တဲဝဲဒၣ် Soe Lin Oo အံၤန့ၣ်ဒီး အဝဲစးထီၣ်ဝဲဒၣ် ထိဝဲဒၣ် Thai boxing ယိၤအတၢ်ထိ တမ့ၢ်လၢ Lethwei ဘၣ်လၢ มวยไทย န့ၣ် အတိၢ်ခိၣ်ကတၢၢ်တဘျီန့ၣ် တဲဝဲဒၣ် အဝဲနုာ်လီၤထိဝဲဒၣ် လၢ SEA Games 27 ဘျီတဘျီ, လၢနံၣ် 200 ယိၤ လၢယိၤနံၣ် 2556, 66 လၢအပူၤကွံာ် 11 နံၣ်လံ, အဝဲနုာ်လီၤထိဝဲဒၣ်လၢ SEA Games အတၢ်ထိဖဲန့ၣ်န့ၣ် ထိဝဲဒၣ် มวยไทย ဒီးဖဲန့ၣ်န့ၣ် တဲဝဲဒၣ် Soe Lin Oo န့ၣ်ဒီးန့ၢ်ဝဲဒၣ် တမ့ၢ်လၢထူဘၣ် တမ့ၢ်လၢစ့ဘၣ် လၢအဝဲ တိၢ်ဘီဂၤ န့ၢ်ဝဲဒၣ်ခိၣ်ဖး လၢတိၢ်ဘီယိၤတဲဝဲဒၣ် เหรียญทองแดง เหรียญทองแดง နာ်က့ပှၤတစိၤဘၣ် SEA Games ဒၣ်ပှၤထိကီၢ် အဘ့ၣ်လၢဆံညါဒီး အဃိသတးဒီးန့ၣ်ဒီး န့ၢ် เหรียญทองแดง န့ၣ် ဘၣ်ပာ်လၢဃးဃ့ညါဒ်အံၤ ဝံၤဘျီန့ၣ် တဲဝဲဒၣ် အတၢ်အိၣ်မူန့ၣ် တပတုာ်ထဲန့ၣ်ဘၣ်, အတၢ်ဂုာ်ကျဲးစၢးန့ၣ် တအိၣ်ပတုာ်ဝဲဒၣ်ဖဲန့ၣ်ဘၣ်. အဃိသတးန့ၣ် တဲဝဲဒၣ်အဝဲဂုာ်ကျဲးစၢးဝဲဒၣ်သပှၢ်ပှၢ် တုၤလၢအဝဲအတၢ်ထိန့ၣ် ကဲထီၣ်ပာ်ထီၣ်ဝဲဒၣ်အါမး တဲဝဲဒၣ်ဒ်န့ၣ်. ဝံၤဘျီန့ၣ် လၢအသးကံၢ်ပူၤန့ၣ် Soe Lin Oo အသးကံၢ်ပူၤန့ၣ် အဝဲအိၣ်ဒီးအတၢ်ပညိၣ် အိၣ်ဒီးအတၢ်မံမီၢ် လၢအဲၣ်ဒိးဆီတလဲကွံာ်ဝဲဒၣ်အနီၢ်ကစၢ်ဒၣ်ဝဲအတၢ်အိၣ်မူ, ဝံၤဘျီန့ၣ် ဒုးသူၣ်ထီၣ်ဝဲဒၣ်အနီၢ်ကစၢ်ဒၣ်ဝဲအမံၤအသၣ် ဒ်သိးဒီးပှၤကသ့ၣ်ညါအီၤလၢဟီၣ်ခိၣ်ဒီဖျၢၣ်န့ၣ်လီၤ တဲဝဲ. အဃိသတးန့ၣ် ဒ်သိးဒီး အဝဲမ့ၢ်ပှၤထိတဂၤလၢအိၣ်ဒီးတၢ်ဂုာ်ကျဲးစၢး အိၣ်ဒီးတၢ်မံမီၢ်လၢအဒိၣ်ဒိၣ်မုၢ်မုၢ်ဒ်န့ၣ်အသိးန့ၣ် အဝဲတိာ်ပာ်စ့ၢ်ကီးဝဲဒၣ်လၢအဲၣ်ဒိးဟဲနုာ်ဃီၤထိဝဲဒၣ်လၢ ONE Championship အတၢ်ထိအလီၢ်စ့ၢ်ကီးန့ၣ်လီၤ. ဒီးတဲဝဲဒၣ်ပှၤလၢ ကဲထီၣ်ဝဲဒၣ်အသးတၢ်ဂံၢ်တၢ်ဘါလၢတၢ်ထိဝဲဒၣ်လၢ ONE Championship အံၤန့ၣ် မ့ၢ်ဝဲဒၣ် รถถัง จิตรเมืองนนท์ န့ၣ်လီၤ. အဝဲမ့ၢ်ပှၤတဂၤလၢ Soe Lin Oo တဲဝဲဒၣ်လၢ သးသဘောကျ รถถัง ဒိၣ်မးန့ၣ်လီၤ. အဝဲန့ၣ်ဒီးအဂ့ၢ်အကျိၤကွဲးဝဲဒၣ်ကကန့ၣ် ဝံၤဘျီန့ၣ် တဲဝဲဒၣ် ဒ်သိးဒီး Soe Lin Oo အတၢ်မုၢ်လၢ်ကွၢ်စိလၢအဲၣ်ဒိးဟဲထိဝဲဒၣ်လၢ ONE Championship န့ၣ် ပှၤမၤသးဒ်သိးဒီးပှၤတၢ်မံမီၢ်လၢပှဲၤလီၤ တဲဝဲဒၣ်. အတၢ်မံမီၢ်န့ၣ်လၢပှဲၤန့ၢ်အီၤလံ, လဲၤသးဒ်လဲၣ်န့ၣ် တဲဝဲဒၣ် ONE Championship အပှၤဘၣ်မူဘၣ်ဒါန့ၣ် ဆဲးကျိး Soe Lin Oo တဲဝဲဒၣ်. အသးအိၣ် 32 နံၣ်တဂၤအံၤန့ၣ် ONE Championship သ့ၣ်ညါဘၣ်ဝဲဒၣ်အဂ့ၢ်အကျိၤစ့ၢ်ကီး, ပှၤဝဲအံၤဒုးမ့ၢ်ပှၤလၢမုၢ်နီတဂၤလီၤ, မ့ၢ်ပှၤမံၤဟူလၢကညီကီၢ်တကပၤ, အဃိသတးန့ၣ် ONE Championship သနာ်က့ အဲၣ်ဒိးကွဲမုာ်စ့ၢ်ကီးဝဲဒၣ် Soe Lin Oo လၢကဟဲထိဝဲဒၣ်န့ၣ်လီၤ. အဃိသတးဒီးန့ၣ် အတၢ်ထိတိခိၣ်တဘျီန့ၣ် အဝဲပၢဆံၣ်လီၤဝဲဒၣ်သးဒီး ယပၣ်တဂၤ အမံၤဝဲဒၣ်လၢ Masayoshi Tsukashi ဒီးဖဲန့ၣ်န့ၣ် အဝဲနၢၤဝဲဒၣ် TKO လၢ round 3 လၢသၢဝီတဝီန့ၣ်လီၤ. အဝဲန့ၣ်မ့ၢ်ဝဲဒၣ် Soe Lin Oo အတၢ်မၤနၢၤတိခိၣ်တဘျီလၢ ONE Championship အတၢ်ထိအလီၢ်, ဒီးဖဲန့ၣ်န့ၣ် ခီဖျိလၢအဝဲထိဂ့ၤ ဘၣ်ဝဲဒၣ် ပှၤစံၣ်ညီၣ်တၢ်အသးသ့ၣ်တဖၣ်အဃိန့ၣ် အဝဲဒိးန့ၢ်ဘၣ်ဝဲဒၣ် bonus 350,000 လၢစ့ယိၤ ဖဲ ONE Championship Lumpinee 52 ဝီတဝီန့ၣ်လီၤ. အဝဲန့ၣ်အခီပညီန့ၣ်ဒီး ဟဲဝဲနုာ်ဝဲဒၣ်လၢ ONE တိခိၣ်ကတၢၢ်တဘျီဒီး မၤနၢၤတၢ်ဒိးန့ၢ်ဘၣ်စ့ၢ်ကီးဝဲဒၣ် bonus တဘျီဃီန့ၣ်လီၤ. ကဲ တကတၢၢ်ဒံးဘၣ် ပှၤတဂၤ တကတၢၢ်ဒံးဘၣ် အိၣ်ဒံး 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 ကွဲးဝဲဒၣ်ကကါအံၤ ခံဝီတဝီ ခီဖျိလၢအဝဲထိဂ့ၤအဃိသတးဒီးန့ၣ် ခံဝီတဝီန့ၣ် စီၤလ့ၣ်အူ ဘၣ်တိကဒီးဝဲဒၣ်ဒီးပှၤ Portuguese တဂၤ အမံၤဝဲဒၣ်လၢ Fabio Reis ဒီးနၢၤစ့ၢ်ကီး knock out စ့ၢ်ကီးဝဲဒၣ် လၢ round 2 ခံဝီတဝီန့ၣ်လီၤ. အဝဲန့ၣ်ဖဲ Lumpinee 57 ဘျီတဘျီအတၢ်ထိန့ၣ်လီၤ. ပှၤ အဃိသတးဒီးန့ၣ် ဒ်တိခိၣ်တဝီန့ၣ်နၢၤ ခံဝီတဝီန့ၣ်နၢၤ အတၢ်န့ၣ်နၢၤန့ၣ် တမ့ၢ်လၢနၢၤလၢအမၤလၢပှၤဒွးမၤ မၤအါန့ၢ်ပှၤဂၤတမ့ၢ်ဘၣ် knock လဲၤလဲၤလီၤ ကိးလီၤလဲၤလဲၤလီၤ မၤဝဲဒၣ် ဒီးတဲဝဲဒၣ်ဒ်သိးဒီးပသ့ၣ်ညါအသိးလီၤ Lumpinee 69 ဝီတဝီဖဲအပူၤကွံာ်လါထီၣ် 5 သီအံၤန့ၣ် အဝဲဒၣ် စီၤလ့ၣ်အူ မ့ၢ်ပှၤတဂၤလၢမၤပတုာ်ကွံာ်ဝဲဒၣ် ယိၤတဲဝဲဒၣ် ယိၤ นักรบเจ้าบ้าน မၤနၢၤကွံာ်ဝဲဒၣ်ယိၤ ပှၤထံပှၤကီၢ်ကစၢ်တဂၤ လၢအမံၤဝဲဒၣ် พงษ์ศิริ PK แสนชัย အတၢ်ထိန့ၣ်ကိးဝဲဒၣ်လၢ uppercut အတၢ်ထိလၢ round 2 စ့ၢ်ကီးန့ၣ်လီၤ. ဆှၢလီၤဝဲဒၣ် พงษ์ศิริ တဂၤဃီလၢအူကလံၤဂ့ၤဂ့ၤတဂၤအံၤန့ၣ် ဆူ တၢ်လီၤမဲာ်ဆှးအလီၢ် ဒီးအဝဲန့ၢ်စ့ၢ်ကီးဝဲဒၣ် bonus ခံဘျီတဘျီ ဖဲတၢ်ထိ ONE Lumpinee Champion အံၤစ့ၢ်ကီးန့ၣ်လီၤ. အဃိသတးဒီးန့ၣ် အတၢ်ဆိၣ်ဂ့ၤဆိၣ်ဝါဘၣ်အီၤန့ၣ် တကတၢၢ်ဖဲန့ၣ်ဘၣ် ပှၤတဂၤ ခီဖျိလၢအဝဲမ့ၢ်ပှၤတဂၤလၢထိတၢ်ဂ့ၤအဃိန့ၣ် လဲၤဘၣ်သူၣ်ဘၣ်သးဝဲဒၣ် บอสชาตรี ศิษย์ยอดธง အမဲာ် ပှၤကွၢ်ဝဲဒၣ်ဒုးသူၣ်မံသးမုာ်ဂ့ၤမး အဃိသတးဒီးန့ၣ်ဒီး ပကတဲတ့ၢ်မးလၢ အဝဲနုာ်လီၤဘၣ်ဝဲဒၣ်လၢ ONE Championship ပှၤထိဒ်သိးဒီးအဝဲဒၣ် မုၢ်လၢ်ကွၢ်စိဝဲဒၣ် ဖးယံာ်လံန့ၣ်လီၤ. ဒီးဖဲန့ၣ်အခါန့ၣ် ပှၤတလိၣ်တဲလၢၤဘၣ် တဲဝဲဒၣ် ကလုာ်ဒူၣ်သ့ၣ်တဖၣ်န့ၣ် လၢအလဲၤအိၣ်ခိး ဟ့ၣ်ဂံၢ်ဟ့ၣ်ဘါဝဲဒၣ် စီၤလ့ၣ်အူသ့ၣ်တဖၣ်န့ၣ် ပှၤ ဒဲစုထံၣ်န့ၣ် ကိးပသူကိးကလိတထြၢးမး ONE Championship ပှၤထိအလီၢ်န့ၣ်လီၤ. Lumpinee ပှၤထိအလီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ ဒ်သိးဒီး ပသ့ၣ်ညါအသိးလီၤ. အဝဲ บอสชาตรี န့ၣ်ဒီး ကွဲမုာ်ဘၣ်အီၤ သုးထီၣ်ဝဲဒၣ်အပတီၢ် တဲဝဲဒၣ် စီၤလ့ၣ်အူဧၢ ခါခါအံၤန့ၣ်ဒုး နတထိဘၣ်လၢ ONE လၢအပတီၢ်ဖုၣ် အပတီၢ်မုၢ်ဒ်သိးဒီးနဟဲထိအံၤလၢၤဘၣ်. ခါခါအံၤန့ၣ် ပသုးထီၣ်က့ၤနပတီၢ်လၢ ONE လၢအပတီၢ်ထီတပၤန့ၣ်လီၤ. ဒီးတဲဝဲဒၣ်လၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ် အိၣ်ခ့ တကတၢၢ်တဝၢ်ဒံးဘၣ်နၤ စီၤလ့ၣ်အူန့ၣ်ဒီး တဲဝဲဒၣ်လၢ မ့ၢ်ပှၤထိတဂၤ မ့ၢ်ပှၤထိတဂၤ ယိၤတဲဝဲဒၣ် สร้างปรากฏการณ์เรียกผู้ชมเข้าสนามได้อย่างล้นหลาม မ့ၢ်ပှၤထိတဂၤလၢပှၤလဲၤနုာ်လီၤကွၢ်အီၤ ပှဲၤထးကတံာ်မးလၢပှၤထိအလီၢ်န့ၣ်လီၤ. တဲဝဲ စးထီၣ်လၢတိခိၣ်တဘျီလၢအလဲၤထိလံ လဲၤထိဝဲဒၣ်လၢ ONE Lumpinee န့ၣ် သၢဘျီမး တိခိၣ်တဘျီန့ၣ် ပှဲၤပာ်စၢၤလံ တဲဝဲ အဃိသတးဒီးန့ၣ် တဲဝဲဒၣ် ပှၤလၢလဲၤဟ့ၣ်အီၤ ဟ့ၣ်ဂံၢ်ဟ့ၣ်ဘါအီၤသ့ၣ်တဖၣ်န့ၣ် မ့ၢ်ဝဲဒၣ်ကညီကလုာ်ဒူၣ်သ့ၣ်တဖၣ်န့ၣ်လီၤ. တကးန့ၣ်စ့ၢ်ကီးဘၣ် ခီဖျိလၢအဝဲတၢ်ဂုာ်ကျဲးစၢးအဃိန့ၣ်ဒီး တၢ်ကွဲးကွဲးဝဲဒၣ်လၢ အဝဲကဲထီၣ်စ့ၢ်ကီးဝဲဒၣ်တၢ်ဒိတၢ်တဲာ်သးဂံၢ်ဘါ လၢပှၤကညီကလုာ်လၢအအိၣ်ဝဲဒၣ်တကုဟီၣ်ခိၣ်ဒီတဖျၢၣ်အဖီခိၣ်စ့ၢ်ကီးန့ၣ်လီၤ. အဝဲကဲထီၣ်တၢ်ဒိတၢ်တဲာ်ဒ်လဲၣ်န့ၣ် ဒ်သိးဒီး ကညီကလုာ်သ့ၣ်တဖၣ်တဂၤလၢ်လၢ်မ့ၢ်ဂ့ၤ လၢအတၢ်အိၣ်မူန့ၣ် ပကတဲသ့မး ကဘၣ်ကွၢ်လိဝဲဒၣ်စီၤလ့ၣ်အူမး တၢ်ဂုာ်ကျဲးစၢးအဃိန့ၣ် တၢ်ကဲထီၣ်ပာ်ထီၣ်အိၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ် လၢအကတၢၢ်န့ၣ်ဒီး ကွဲးစ့ၢ်ကီးဝဲဒၣ်တဲဝဲ ကျိၣ်စ့လၢစီၤလ့ၣ်အူဒိးန့ၢ်ဘၣ်ဝဲဒၣ်တနီၤန့ၣ် အဝဲလဲၤမၤဘူၣ်လီၤစ့ၢ်ကီးဝဲဒၣ် လၢတၢ်ဖံးစၢၤမၤစၢၤ ဒီးမၤထီၣ်မၤထီဝဲဒၣ် ဒူပူၤသဝီပူၤ ဟ့ၣ်ခီဟ့ၣ်နီၤလီၤဃုာ်စ့ၢ်ကီးဝဲဒၣ် ပှၤဂုၤပှၤဂၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် ပှၤလၢအကွဲးတၢ်ရဲၣ်ဆိကမိၣ်အပိာ်မုၣ် လၢအကတၢၢ်န့ၣ်ကွဲးဝဲဒၣ် ขอแสดงความยินดีกับโซลินอู และต้อนรับเข้าสู่บ้านแห่งศิลปะการต่อสู้ค่ะ တဲဝဲဒၣ်လၢ ပသးခုဃုာ်ဒီး Soe Lin Oo စ့ၢ်ကီး ဒီးပတူၢ်လိာ်မုာ်အီၤဆူ ONE Championship ဒၢးလၢအအိၣ်ဒီးတၢ် ပှၤထိလၢအိၣ်ဒီးတၢ်ဂုာ်ကျဲးစၢးသ့ၣ်တဖၣ်အဒၢးန့ၣ်လီၤ. အဝဲအံၤတၢ်ကွဲးန့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ကွဲးဃာ်ဝဲဒၣ်လၢယိၤကျိာ် ဒီးယဟဲ translate ဒုးသ့ၣ်ညါကဒါက့ၤတံၤသကိးသ့ၣ်တဖၣ်လၢပှၤကညီကျိာ် ယဆိကမိၣ်သးန့ၣ်ဒုး ယ translate လၢအဂ့ၤကတၢၢ် သုကနၢ်ပၢၢ်ကစီဒီန့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.